ဘၣ်ဝဲဒၣ် ပခိၣ်ပနၢ် ပသရၣ်သမါလၢဟ့ၣ်ဂံၢ်ဘါဝဲလၢပဒူသဝီ တဖျၢၣ်ခံဖျၢၣ်အတၢ် အုၣ်ကျဲးစၢးဒီး ပကွၢ်ဒီးမ့ၢ်တၢ်သးခုလၢပဂီၢ်ဒိၣ်မးလီၤ. အဃိသတးန့ၣ် အဝဲဟ့ၣ်ဂံၢ်ဘါပှၤခီဖျိလၢ တနံၤညါအံၤ တၢ်စံးတၢ်ကတိၤတဖၣ်န့ၣ် ပမ့ၢ်တၢ်လၢအကါဒိၣ်ကတၢၢ်လၢပဂီၢ်လီၤ. မၤအသးဒ်သိးအဝဲကတိၤတၢ်တဖၣ်န့ၣ် ဖျါအသးဒ်သိး ဟဲပာ်လီၤန့ၢ်ပှၤကျးတဘ့ၣ်လီၤ. လၢပခုၣ်တလီၢ်ပူၤဒီးပာ်လီၤန့ၢ်ပှၤကျးတဘ့ၣ်. အဃိသတးန့ၣ် ဒ်သိးပကအီၣ်ဘၣ်မ့ၤအဂီၢ် တၢ်လၢမ့ၤန့ၣ် ပမ့ၢ်အီၣ်ဘၣ်န့ၣ် ပမၤတၢ်သ့ကိးခါဒဲးလီၤ. အဃိသတးန့ၣ် အဝဲဟဲပာ်လီၤန့ၢ်ပှၤန့ၣ် အပတီၢ်မၤသးဒ်သိးကျးတဘ့ၣ်လီၤ. ပမ့ၢ်တဟံးထီၣ်ဖီၣ်လီၤဘၣ်ဒီး ခါဆူညါ ဒ်ပတၢ်ဒီး ပကိးန့ၢ်န့ၢ်ပှၤဒံး. အဃိသတးန့ၣ် မ့ၢ်တၢ်ဂ့ၤကတၢၢ်လၢတနံၤညါအံၤ အဝဲ ကစၢ်ယွၤဘျုးဖှိၣ်ဒီး ဟဲကတဲာ်ကတီၤ ဟဲသမံသမိး ဟဲဟ့ၣ်ဂံၢ်ဘါပှၤ ဒီးတဂၤတဂၤန့ၣ် မ့ၢ်တၢ်သးခုဖးဒိၣ်ညါလီၤ. မ့ၢ်တမ့ၢ်တၢ်လၢအအါအဂီၢ် လၢအပှဲၤဘၣ်သနာ်က့ ပကွၢ်က့ၤလၢအတၢ်စံးတၢ်ကတိၤတဖၣ်န့ၣ် မ့ၢ်တၢ်လၢအလၢပှဲၤလၢပကဟံးထီၣ်ဖီၣ်ထီၣ် မ့ၢ်တၢ်လၢအကါဒိၣ်ကတၢၢ်လီၤ. ပမ့ၢ်တဟံးထီၣ်ဖီၣ်ထီၣ်ဘၣ်ဒီး အဝဲ ပစံးတၢ်ဒိ ပမ့ၢ်န့ၢ်ဘၣ်ကသံၣ်ကသီထဲလဲၣ်ထဲလဲၣ်န့ၣ် ပမၤတၢ်မနုၤမးတသ့ဘၣ်. အကါဒိၣ်လၢတၢ်စံးတၢ်ကတိၤလၢအဟ့ၣ်ဂံၢ်ဟ့ၣ်ဘါပှၤဒီး အဝဲဒုးကူၣ်ဒုးဖးပှၤန့ၣ် အဝဲမ့ၢ်တၢ်လၢအကါဒိၣ်လီၤ. အဃိသတးန့ၣ် ပမ့ၢ်ကွၢ်က့ၤဝဲဝဲဒၣ် ပတၢ်လီၤတူာ်လီၤကာ်အိၣ်ဖးဒိၣ်ညါလၢမနုၤအဃိလဲၣ်. ပန့ၢ်ဘၣ်တၢ်ကစီၣ်တဂီၤညါအံၤန့ၣ် ပမ့ၢ်တဲလၢနီၢ်ကၠးဒီး အမ့ၢ်တခါက့ၤ, ပမ့ၢ်တဲလၢအဂ့ၤန့ၣ်မ့ၢ်တခါက့ၤ, ဘျီဘျီန့ၣ် ပန့ၢ်ဘၣ်တၢ်ကစီၣ်န့ၣ် အိၣ်ဒီနံၤနာ်က့န့ၣ် ပတလဲၤ ပတဒိးသူပသးလၢတၢ်ဂ့ၢ်ဝဲန့ၣ်အိၣ်က့ၤ. တခီခီန့ၣ် ပန့ၢ်ဘၣ်တဘျီခီန့ၣ် ပတဲလၢပတဟ့ၣ်ဘၣ်တၢ်ဆၢကတီၢ်ဘၣ်အဃိသတးန့ၣ် ပပာ်ကၢၢ်ပသးလီၤ. ပတလဲၤဘၣ်. အနီၢ်နီၢ်လၢအချ့မ့ၢ်ဂ့ၤ အကဲမ့ၢ်ဂ့ၤ, ပမ့ၢ်ဟံးန့ၢ်စိာ်မူအီၤလၢ တၢ်ကဲဘျုးခါန့ၣ် ပှၤလၢပန့ၢ်ဘၣ်ဒီး ပမၤထွဲအီၤန့ၣ် မ့ၢ်တၢ်ဂ့ၤလီၤ. အဃိသတးန့ၣ် တနံၤညါအံၤလၢ ယတၢ်ဟ့ၣ်ဂံၢ်ဟ့ၣ်ဘါစံးဘျုးက့ၤ အဝဲသရၣ်သမါ ဒီးခိၣ်နၢ်သ့ၣ်တဖၣ်န့ၣ် မ့ၢ်တၢ်တစှၤနာ်က့န့ၣ် မ့ၢ်တၢ်ဘျုးလီၤ. အဝဲဝံသးစူၤ အဝဲ စံးဘျုးအီၤကသံၣ်ခါန့ၣ်လီၤတ့ၢ် ပှၤမၤစၢၤပုၢ်ဝဲၢ် မၤစၢၤလၢကီၢ်ချၢမ့ၢ်နီၤ, တမ့ၢ်လၢဟဲလၢ NGO ဘၣ်, ဒီးပုၢ်ဝဲၢ်လၢအိၣ်ယံၤသ့ၣ်တဖၣ်န့ၣ် ဒိးစံးဘျုးအီၤဒ်လီၤ. အိၣ်လၢထံချၢကီၢ်ချၢလီၤ ပှၤမၤစၢၤတၢ် အဃိသတးန့ၣ် ကသံၣ်ကသီလၢ တၢ်ကဟ့ၣ်လီၤပှၤတဖၣ်အံၤန့ၣ် ပမ့ၢ်ကွၢ်က့ၤ တမ့ၢ်လၢ ပဟီၣ်ကဝီၤမၤစၢၤဘၣ်, မ့ၢ်လၢထံချၢကီၢ်ချၢ အဝဲ မၤစၢၤဘၣ်ဒီး ပသးခုစံးဘျုးဘၣ်ဒိၣ်ဘၣ်. ဘၣ်မနုၤလဲၣ်န့ၣ် ခီဖျိလၢပခိၣ်ပနၢ်ရဲၣ်ကျဲၤတၢ်လၢပဂီၢ်အဃိသတးန့ၣ် အဝဲ တၢ်လၢကီၢ်ချၢန့ၣ်ဝဲ ပမ့ၢ်လဲၤခဲအံၤဒုး ပလဲၤတသ့တဘၣ်ဘၣ်. ခီဖျိအဝဲသ့ၣ်ဂုာ်ကျဲးစၢးတၢ်လၢပဂီၢ်အဃိသတးဒီး ပမ့ၢ်ကွၢ်က့ၤကသံၣ်ကသီဒီး ပန့ၢ်ဘၣ်အီၤ တသ့ဖဲအသ့န့ၣ် မ့ၢ်တၢ်ကါဒိၣ်ကတၢၢ်လၢပကဘၣ်စံးဘျုးက့ၤအလီၢ်အိၣ်လီၤ. အဃိသတးန့ၣ် ပှၤလၢအလဲၤအိၣ်လၢကီၢ်ချၢနာ်က့န့ၣ် ပတဲလၢပှၤရဲၣ်န့ၣ် အဘျုးတအိၣ်ဘၣ်န့ၣ် တသ့စ့ၢ်ကီးဘၣ်. ပှၤတဖၣ်န့ၣ်န့ၣ် အဝဲလဲၤတၢ်န့ၣ် အတၢ်မၤလၤကပီၤကၠိလၢ ပပူၤန့ၣ်အိၣ်လီၤ. အိၣ်လၢပပူၤအဃိန့ၣ် ပဝဲဒၣ်န့ၣ် ပဘၣ်ဟံးထီၣ်က့ၤမူဒါဒီး စိာ်တီဆၢဒ်သိးအဝဲကသ့ၣ်ညါအါထီၣ်က့ၤပတၢ်ဘျုးတၢ်ဖှိၣ် ခါဆူမဲာ်ညါအဂီၢ်န့ၣ်ဒီး မ့ၢ်တၢ်ဘီဘၣ်သ့ၣ်ညါသု ကစၢ်ကဟ့ၣ်ဂံၢ်ဘါကၠိလီၤ. တၢ်ဘျုး စးထီၣ်လၢ ဂီၤခီဃိးနၣ်ရံၣ် လၢဟါလီၤခီလံနၣ်ရံၣ်န့ၣ် အိၣ်လီၤကလဲၤက့ၤပြံဒီနံၤ လၢဂီၤခီဃိးနၣ်ရံၣ် လၢဟါခီလံနၣ်ရံၣ်န့ၣ် တစံးဒ်ကျါတ့ တၢ်တ့လီၤ စံးဘျုးစံးဖှိၣ်အီၤက့ၤ ဒဲန့ၣ် ဒီးတၢ်ကိးလၢခံတကိးမၤသကိးသ့ၣ်တဖၣ်နီၤ တဘျီကသံၣ်လၢညီဖဲ သဝီန့ၣ်ဖဲလီၤခဲလၢာ်သဝီ ဃုသဝီနွံသဝီ သဝီဘီတဆံယဲ ကသံၣ်လၢာ်လံ ကသံၣ်လၢာ်လံ ဂီၤလၢ ဂီၤနံၤဟါလၢအဂ့ၤ သမူသကိးသ့ၣ်နီၤ, အဝဲယအဲၣ်ဒိးဒုးသ့ၣ်ညါက့ၤသု ပကဲဖိဒ်အံၤလီၤ. အဝဲ ဒ်အဝဲန့ၣ် သရၣ်ဒဲနံယၢ် ရဲၣ်ကျဲၤဝဲဒၣ်အသိမၤကိၣ်မ့ၢ်နီၤ, အဝဲန့ၣ် ပအိၣ်ဒီးပတၢ်တိာ်တၢ်ရဲၣ်အကျဲၤ ဒီးနဟဲက့ၤန့ၣ် ကျဲ ပှၤကညီလၢဟးဘၣ်သ့ၣ်တဖၣ်ဒီး ကသ့ၣ်ညါဝဲလီၤ. တဟးဘၣ်သ့ၣ်တဖၣ်ဒီး ဒီးတသ့ၣ်ညါဘၣ်. ကျဲဒၣ်တၢ်ဘၢၣ်စၢၤဒီးဖးယံၤဖိညါနီၤ, ဟဲက့ၤတုၤလံဒီး ကသံၣ်ကသီလၢပဟ့ၣ်လီၤသ့ၣ်တဖၣ်န့ၣ် ပကဟ့ၣ်လီၤဘၣ်သ့ၣ်န့ၣ် ကိးလံ တဝးဘျဲၣ်လံ, တဝးဘျဲၣ်လံ ဘၣ်မနုၤလဲၣ်န့ၣ် လၢလာ်ခီပၤန့ၣ် ပဟ့ၣ်လီၤဝဲဒၣ်ဒ်သိး လၢပှၤလၢအအိၣ်ဒ်သိး အခီပညီန့ၣ် ပအဲၣ်ဒိးတဲလဲၣ် လၢကျဲအနၢ်ပာ်ထံ လၢထးခီပၤမ့ၢ်နီၤ, ဘၣ်မနုၤလဲၣ်န့ၣ် လၢခီပၤန့ၣ် ပမ့ၢ်တဲညီလိၤလိၤန့ၣ် လီၤတဲာ်ပုၢ်ဝဲၢ်လၢ ခီပညီပုၢ်ဝဲၢ်ဟဲတုၤကီၢ်လံတနီၤလံ, ကျဲဒီးတၢ်ဘၢၣ်စၢၤဒ်သိးနတဲတၢ်ဘီခိၣ်ဒီးအပိာ်ပာ် တိသူ အပိာ်ပာ်ဖဲန့ၣ်ဟီဒီး ပလဲၤမၤကိၣ်ဒီးပဟ့ၣ်လီၤ, တၢ်ဘီခိၣ်ဒီးတၢ်ဖဲန့ၣ်ဝံၤဒီးဟဲက့ၤလီၤ, ပမ့ၢ်တဲညီထံကျိဒီကျိဖဲန့ၣ်တကျိဒီး ပတတဲလၢညီတၢ်မံၤဘၣ် ပကတဲညီဖဲန့ၣ်တခါ, ဒီးပမ့ၢ်ဆၢခံခါတခါန့ၣ် အဝဲတၢ်မနုၤလဲၣ်န့ၣ် မ့ၢ်ဆၢခံခါတခါန့ၣ် အဝဲ လၢပလဲၤဟ့ၣ်လီၤကီးလၢကလံၤစိး လၢအဝဲသုးကယဲၢ်ကလံၤစိးထးခီပၤ လၢပှၤလၢအိၣ်ကါကျဲကပူၤ ကါကျဲအကပၤ ဒ်သိးပတဲ တၢ်ခဲဒၢ ဘီလံဒၢ ကျဲမုၢ်စံးဒ့ ဒီး ဒ်သိး ကမ့ၢ်ခံသ့ၣ် ဒီးအဝဲန့ၣ် ကီၢ်ထၢၣ်ဒၢသ့ၣ် လၢအိၣ်ကါကျဲကပၤသ့ၣ်တဖၣ်နီၤ, ဒီးပဟ့ၣ်အီၤဒီးအဝဲသ့ၣ်တဖၣ်သူၣ်ခုသးခု, ဒီးတၢ်ဂီၤန့ၣ်န့ၢ်တနီၤ ဒီးယလဲၤတုၤန့ၣ်, ဘၣ်မနုၤလဲၣ်န့ၣ် ပကတဲလဲၣ်, တၢ်အိၣ်သးန့ၣ် တဘျီတခီၣ် ပကတဲလၢတၢ်လီၢ်လၢပတကြၢးဒိတၢ်ဂီၤသ့ၣ်တဖၣ်န့ၣ် ပတဒိဘၣ်မ့ၢ်နီၤ, အဃိသတးန့ၣ် ပဒိဒ်န့ၣ်လီၤ. ဘၣ်မနုၤလဲၣ်န့ၣ် လၢပလဲၤလီၤမဟါဂီၤလၢလၢခီပၤဟီဒီး ယနၢ်ဟူပှၤတဲဝဲ, သရၣ်ဒဲနံၣ်တဲဝဲ, ပှၤတနီၤနီၤဟဲတဲဝဲကသံၣ်အါဒၣ်ကလီၤလၢလၢ ယဲၢ်မၢဖိလၢသုတဲဝဲ, နာ်က့ဒီးဒ်လဲၣ်လီၤန့ၣ် အဝဲန့ၣ်အဘီၣ်ဆၢတၢ်မနုၤအိၣ်ခဲလၢာ်လီၤ. ခီပညီတၢ်ဖံးတၢ်မၤမ့ၢ်ဝံၤဘျီဒီး ဖံးလီၤဒီး အဝဲမ့ၢ်ဝံၤအီၤဒီး ပကဟံးနဲၣ်ဂ့ၤသုဒီးအဝဲန့ၣ် ဘီၣ်ဆၢတၢ်မနုၤသ့ၣ်တဖၣ်န့ၣ်မ့ၢ်နီၤ အဘျ့သ့ၣ်တဖၣ်န့ၣ် ခဲလၢာ်ခဲဆ့လီၤ. ကိၢ်ဂီၤတဂ့ၤ, ပုၢ်ဝဲၢ်လၢအမၤယတၢ်သ့ၣ်တဖၣ်န့ၣ်နီၤ, အဝဲန့ၣ်မ့ၢ်ဒၣ်တၢ်ဒုးသ့ၣ်ညါက့ၤသုလီၤ. ဘၣ်မနုၤလဲၣ်န့ၣ် ဘီန့ၣ်အိၣ်ဒံးတၢ်ဘၢၣ်စၢၤတတီၤ, တၢ်ဘၢၣ်စၢၤတတီၤဒီး ဒ်သိးအဝဲန့ၣ်န့ၣ် ပကတဲက့ၤလီၤဒ်သိးလၢအဝဲန့ၣ် ထံဘှ့ခံယီၤ, အဘျီဒီးဟဲက့ၤလီၤဆူဆိပၢၤခိၣ်လၢၢ်ပျီညီမး ဖဲန့ၣ်ဝဲန့ၣ်နီၤ, အဝဲန့ၣ်အီၤဒီး ပမ့ၢ်ဆၢဟီဒီး လၢတၢ်အိၣ်သးဖီခိၣ်ဒီး ပလဲၤတတုၤဒံးဘၣ်တၢ်တၢ်နဘၣ်ဟးဘျီတခီၣ်န့ၣ် ခဲအံၤန့ၣ် အိၣ်ဒၣ်လၢ ပကတဲလဲၣ် တၢ်ဘၣ်ယိၣ်ဒီးမဟါဒီး တၢ်ခဲလၢာ်ခဲဆ့ဒီးတၢ်ပလံၤပလီၢ်မ့ၢ်နီၤ, ပတဲထဲန့ၣ်ဘၣ်ဒုးသုတယၢၢ်ဘၣ်လီၤ. အဃိသတးန့ၣ်မ့ၢ် တၢ်ဒုးသ့ၣ်ညါက့ၤသုဒ်န့ၣ်လီၤ. တၢ်ဘျုး.